ဂီၤလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါ လၢတဂီၤညါအံၤ ဒီပုၢ်ဝဲၢ်သ့ၣ် တဂီၤညါအံၤ တၢ်ကစီၣ်ခံခါတခါ ယဟံးန့ၢ်ဝဲဒၣ်လၢ Trans Border News အဝဲကွဲးလီၤတၢ်ကစီၣ်တခါအံၤန့ၣ် လၢမဟါတနံၤ အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ကကးအံၤ တဲဝဲဒၣ် ประสานกองกำลังนเรศวร ขอให้รับ 90 เหยื่อสแกมต่างชาติ ข้ามฟากจากเมียวดีสู่ไทย ญาติเหยื่อชาวเอธิโอเปียเผยถูกหลอกให้มาทำงานในไทย แต่ถูกพาข้ามไปแหล่งอาชญากรรมในพม่า အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပှၤခွဲးယာ်ဂ့ၢ်ဝီ လၢအမၤစၢၤတၢ်န့ၣ်ဒီး ဃ့ထီၣ်ဝဲဒၣ်လၢယိၤသုး လၢကိးဝဲဒၣ် กองกำลังนเรศวร လၢအကဲဝဲဒၣ် เฉพาะกิจราชมนู လၢအကွၢ်ထွဲဝဲဒၣ်ထံဆၢကီၢ်ဆၢလၢမဲဆီးတကပၤအံၤန့ၣ် မၢမၤစၢၤ မၢဟ့ၣ်အခွဲး လၢပှၤလၢဘၣ်တၢ်မၤအၢမၤနးအီၤလၢ scammer တၢ်လီၢ်အဂၤ 90 လၢအအိၣ်လၢရၤမတံအတၢ်ပၢန့ၣ် ပှၤ 90 န့ၣ် တဲဝဲဒၣ်လၢမၢဟဲက့ၤ နုာ်ဃီၤလၢယိၤကီၢ် ဟ့ၣ်အီၤတၢ်ကူစါယါဘျါတက့ၢ်. အဘူးအတံၢ် လၢအမ့ၢ်ဝဲဒၣ်ပှၤအ့သံအိပံသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲတဲဝဲဒၣ်လၢ သးဘူးသးတံၢ်သးဖိဒိၣ်ကၢ်လံၤသ့ၣ်တဖၣ်အံၤ တိခိၣ်န့ၣ် တဲဝဲဒၣ်လၢပှၤတဲအီၤလၢဟဲမၤတၢ်လၢယိၤကီၢ် ဘၣ်ဆၣ်သနာ်က့ဒီးဟဲတုၤလၢယိၤကီၢ်ဘျီ ပှၤပကဝံၣ်န့ၢ်ဆူၣ်အီၤလဲၤဃီၤကဒီးလၢန့ၣ်တကပၤ လဲၤနီၣ်ထီၣ်ကးသးသ့ၣ်ညါလီၤကးသးတဘျီ တမ့ၢ်လၢယိၤကီၢ်လၢၤ လဲၤအိၣ်ကးလၢပယီၤကီၢ်ပူၤလံ တဲဝဲဒၣ်ဒ်န့ၣ်. တၢ်ကစီၣ်ကွဲးလီၤဖဲ 28 11 2025 န့ၣ်လီၤ. တၢ်ကစီၣ်ကွဲးတဆူမဲာ်ညါတဲဝဲဒၣ်ဖဲ 28 သီမဟါတနံၤန့ၣ် ပှၤခွဲးယာ်ဂ့ၢ်ဝီတဒူၣ် အဝဲဆှၢထီၣ်ဝဲဒၣ်တၢ်ပရၢ လၢ พลตรี ไมตรี ชูปรีชา အဝဲကဲဝဲဒၣ်သုးခိၣ်လၢ กองกำลังนเรศวร တဲဝဲဒၣ်မၢမၤစၢၤထူၣ်ဖျဲးထီၣ်ကွၢ်ပှၤလၢအဘၣ်တၢ်မၤဒၢၣ်မၤနးအီၤအဂၤ 90 လၢ scammer တၢ်လီၢ် တဲဝဲဒၣ်ပှၤအဂၤ 90 န့ၣ်ဒီး အိၣ်ဝဲဒၣ်လၢ DKBA အတၢ်ပၢဟီၣ်ကဝီၤအပူၤ ဒီးပှၤသ့ၣ်တဖၣ်အံၤ တဲဝဲဒၣ် ဘၣ်တၢ်မၤစၢၤထူၣ်ဖျဲးထီၣ်ကွံာ်အီၤလံ ဘၣ်တၢ်မၤစၢၤထူၣ်ဖျဲးထီၣ်ကွံာ်အီၤလံ ဒီးပထံၣ်ဘၣ်လၢအပူၤကွံာ်န့ၣ်ဒီး တဲဝဲဒၣ်ပှၤလၢဘၣ်တၢ်မၤစၢၤထူၣ်ဖျဲးထီၣ်ဒ်အံၤန့ၣ် အသုဝဲသ့ၣ်တဖၣ်န့ၣ်ဒီး က့ၤဘၣ်လၢဒၢးက့ၤဘၣ်လၢလီၢ်ဒုးအိၣ်တပူၤညါလံက့ၤ တဲဝဲဒၣ်. ဘၣ်ဆၣ်သနာ်က့ဒီး လၢတၢ်တဝီညါအံၤန့ၣ်ဒီး မ့ၢ်အဘၣ်မတၤဒုးလဲၣ် လၢအဝဲ လၢယိၤတကပၤန့ၣ်ဒီး တဟံးတတူၢ်လိာ်ဝဲဒၣ်ပှၤသ့ၣ်တဖၣ်န့ၣ်လၢၤဘၣ် ဒ်သိးဒီးပသ့ၣ်ညါအသိးလီၤ. ဟဲမံခိးဒၣ်ဖဲထံကျိနံၤန့ၣ် တဘျုးကယၤ ယိၤသုးတဟ့ၣ်ခွဲးဘၣ် အဃိသတးဒီးန့ၣ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ် တဲဝဲဒၣ် okay မ့မ့ၢ်လၢန့ၣ် မ့မ့ၢ်တၢ်တဒူၣ်န့ၣ်မး လၢအဟဲမံနီၤခိးတၢ်လၢထံကျိနံၤတဒူၣ်န့ၣ်ဒီး နမ့ၢ်တဘၣ်သးတူၢ်လိာ်အီၤဒံးဘၣ်န့ၣ်ဒီး တဘၣ်တၢ်နီတမံၤဘၣ် တူၢ်လိာ်ဆိလၢပှၤအဂၤ 90 တထံၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ဘၣ်တၢ်မၤဒၢၣ်မၤလီၤ ထီၣ်လုၢ်ထီၣ်လါလၢကၠီလံ တဲဝဲဒၣ်. တၢ်ကစီၣ်န့ၣ် ကွဲးဝဲဒၣ်ကကးအံၤ တဲဝဲဒၣ်တၢ်လီၢ် လၢပှၤသ့ၣ်တဖၣ်ဘၣ်တၢ်မၤထူၣ်ဖျဲးထီၣ်န့ၣ်ဒီး အိၣ်ဝဲဒၣ်လၢ DKBA အတၢ်ပၢ တဲဝဲဒၣ် ခါခါအံၤန့ၣ် အိၣ်ဝဲဒၣ် 39 ဂၤ 39 ဂၤန့ၣ်ဒီး ပှၤသ့ၣ်တဖၣ်န့ၣ် ဘၣ်တၢ်မၤစၢၤထူၣ်ဖျဲးထီၣ်ကွံာ်အီၤ ကအိၣ်လၢအနွံလံ တဲဝဲဒၣ်. တၢ်လီၢ်တိခိၣ်တတီၤန့ၣ် ပှၤမၤစၢၤထူၣ်ဖျဲးထီၣ်ကိးဝဲဒၣ်မံၤလၢ ထံၣ်ဆၣ် 2 ခဲလၢာ်န့ၣ် လွံၢ်ဂၤ ပှၤမၤစၢၤထူၣ်ဖျဲးထီၣ်လၢလါ October န့ၣ် လၢ company ကိးဝဲဒၣ်လၢ ဟံစံန့ၣ် လွံၢ်ဂၤ, မ့ၢ်ဝဲဒၣ်ပှၤ Taiwan တဂၤ, Nigeria တဂၤ, Ethiopia တဂၤ, ဒီး Nepal တဂၤန့ၣ်လီၤ. ဝံၤဘျီဆူမဲာ်ညါ ခံတီၤတတီၤန့ၣ် ကိးဝဲဒၣ် ဒ့ကိၣ် park တၢ်လီၢ်အိၣ်ဝဲဒၣ်လၢဝီၤလ့ၤ ခဲလၢာ် 35 ဂၤ, အအံၤတဒူၣ်အံၤန့ၣ် ကဲဝဲဒၣ်ပှၤ Ethiopia န့ၣ် 26 ဂၤ, Bangladesh တဂၤ, Uganda ခံဂၤ, Pakistan သၢဂၤ, Tanzania တဂၤ, ဒီး Indonesia ခံဂၤန့ၣ်လီၤ. ခဲလၢာ်န့ၣ် 39 ဂၤ. အဃိသတးဒီးန့ၣ်ဒီး လၢတၢ်ပရၢအပူၤန့ၣ် တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် ဘၣ်တၢ်မၤဒၢၣ်မၤလီၤမၤဆူးမၤဆါအီၤ, ပှၤဆှီအီၤဒီးမ့ၣ်အူဖးဆါသ့ၣ်တဖၣ်, ဒ်သိးဒီးတၢ်ကစီၣ်လၢ video clip လၢပထံၣ်ဘၣ်အထူၣ်ဖျဲးထီၣ်လၢဟီၣ်ခိၣ်ဒီတဖျၢၣ် လၢပှၤရှဲသကိးဝဲဒၣ်န့ၣ်လီၤ. တဲဝဲဒၣ် แม้ว่าผู้ที่ถูกช็อตด้วยไฟฟ้าจะได้รับการช่วยเหลือออกไปแล้ว แต่คนอื่นๆ ที่ยังคงอยู่ถูกทรมานต่อเนื่อง ပှၤတနီၤနီၤန့ၣ်ဒုးလၢဘၣ်တၢ်ဆှီအီၤဒီးမ့ၣ်အူန့ၣ်ဒီး ထူၣ်ဖျဲးထီၣ်လံ ဒီးက့ၤဘၣ်လံ ဘၣ်ဆၣ်သနာ်က့ဒီးန့ၣ်ဒီး ပှၤလၢတဖျါလၢ video ပူၤဘၣ်သ့ၣ်တဖၣ်န့ၣ် ဘၣ်တၢ်မၤဒၢၣ်မၤလီၤ ဘၣ်တၢ်လဲၤအီၤဒီးမ့ၣ်အူအိၣ်ဒံးဒၣ်တၢ် ထီဘိထီဘိန့ၣ်လီၤ. တဲဝဲဒၣ်တၢ်လံၣ်အီၣ်လီအီၣ်ဒ်အံၤသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်ပှၤတရူးဖိသ့ၣ်တဖၣ်အတၢ်မၤလီၤ. အဃိန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး ပှၤပျၢ်ကွံာ်အီၤန့ၣ် ကအိၣ်လၢအလါလံ တနီၤနီၤန့ၣ် အဘူးအတံၢ်သ့ၣ်တဖၣ်န့ၣ်ဒီး ဘၣ်သးဟ့ၣ်လၢပှၤတူၢ်လိာ်နီၢ်မၢဟဲခီဃီၤကဒါက့ၤ လၢယိၤကီၢ်တကပၤလံ တဲဝဲဒၣ်ဒ်န့ၣ်. ขณะนี้เมื่อผู้ได้รับการช่วยเหลือแล้วกลับไม่สามารถส่งข้ามมาไทยได้ เนื่องด้วยเป็นผู้เสียหายส่วนใหญ่รวมอยู่ที่บริเวณช่องแคบอำเภอ เนื่องด้วยผู้เสียหายส่วนใหญ่รวมอยู่ที่บริเวณช่องแคบอำเภอพบพระ တၢ်တရူးအိၣ်ဝဲဒၣ်လၢကၠီၣ်ခဲ လၢဖၣ်ဖၠးတကပၤန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ကကးအံၤ တဲဝဲဒၣ်လၢ สภาวะสงคราม และความไม่สงบทำให้การเคลื่อนย้ายผู้เสียหายมีความเสี่ยง တဲဝဲဒၣ်လၢခီဖျိလၢတၢ်ဒုးတၢ်ယၤဒ်အံၤကဲထီၣ်သးနီၤ ဒီးမ့ၢ်လီၤ မဟါတနံၤတဟါတနံၤ တပျ့ၤဒီတနံၤကျၢၤခးလိာ်သးတီတီဖဲထံကျိနံၤတလ့ၤလ့ၤန့ၣ် အဃိသတးဒီးန့ၣ် တဲဝဲဒၣ်လၢတၢ်ဒုးတၢ်ယၤဒ်အံၤအဃိန့ၣ်ဒီး တၢ်ဆှၢထီၣ်ဆှၢလီၤပှၤလၢ အဘၣ်တၢ်လံၣ်အီၣ်လံၣ်အီၣ် ပှၤဒ်ဘၣ်တၢ်လံၣ်အီၣ်လီအီၣ်သ့ၣ်တဖၣ် ဒီးပှၤလၢဘၣ်တၢ်မၤဒၢၣ်မၤလီၤသ့ၣ်တဖၣ်န့ၣ်ဒီး ကဲထီၣ်မးတၢ်ကီတၢ်ခဲတဲဝဲဒၣ်. ဝံၤဘျီန့ၣ် တကးဒံးဘၣ်တဲဝဲဒၣ် ပှၤလၢဘၣ်တၢ်လံၣ်အီၣ်အီၤသ့ၣ်တဖၣ်န့ၣ်ဒီး အိၣ်လၢတၢ်လီၢ်အတီၤအါ တနီၤနီၤန့ၣ်ဒီး ဘၣ်တၢ်ဒီၣ်တဲာ်ဖၠးတဲာ်ကွံာ်ဝဲဒၣ် internet ဘျီန့ၣ် န contact က့ၤတန့ၢ်လၢၤ တဲဒၣ်မ့ၢ်အိၣ်က့ၤဖဲလဲၣ်တီၤဖဲလဲၣ်တီၤ တၢ်ဆဲးကျိးဆဲးကျၢတအိၣ်လၢၤဘၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ပရၢန့ၣ်ဒီး ဘၣ်တၢ်ကွဲးဝဲဒၣ်ဆူ กองกำลังนเรศวร အသုးခိၣ်ဖးဒိၣ်န့ၣ် ဃ့ထီၣ်ဝဲဒၣ် တဲဝဲဒၣ်လၢမၢဝဲ ပှၤလၢအကွၢ်ထွဲထံဆၢကီၢ်ဆၢလၢအမ့ၢ်ယိၤသုးခိၣ်သုးနၢ်လၢအဟံးမူဟံးဒါဖဲန့ၣ်သ့ၣ်တဖၣ်န့ၣ် ဟ့ၣ်ကွၢ် ပှၤ 39 ဂၤအံၤ အတၢ်ခွဲးတၢ်ယာ် ဒ်သိးဒီးအမံၤသၣ်လၢဘၣ်တၢ်ဆှၢဆူ အဝဲဒၣ်ယိၤသုးသ့ၣ်တဖၣ်န့ၣ်အအိၣ် ဒီးအိၣ်ပာ်စၢၤလၢညါတဒူၣ် ပှၤ African ခဲလၢာ်အဂၤ 50 စ့ၢ်ကီး 50 ဒီး 39 ဂၤခဲလၢာ်ကဲဝဲဒၣ် ห้า หก เจ็ด แปด 89 ဂၤ တၢ်ကစီၣ်န့ၣ်ကွဲးဝဲဒၣ်အဂၤ 90 ဃၣ်ဃၣ် တဲဝဲဒၣ်ပှၤသ့ၣ်တဖၣ်အံၤ မ့မ့ၢ်လၢ Africa အဂၤ 50 န့ၣ် အသုဝဲသ့ၣ်တဖၣ်န့ၣ် စံၣ်ဖျိးထီၣ်ဝဲဒၣ်လၢ ခ့ခ့ဖၣ် လၢပှၤလဲၤတဲလီၤဝဲဒၣ်မ့ၣ်ပိၢ်ကလုာ်ကျါ ကလုာ်ကျါအံၤန့ၣ် ကဲဝဲဒၣ်ပှၤ Uganda ဒီးပှၤ Kenya သ့ၣ်တဖၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အဂၤ 50 န့ၣ်ဒီး ဘၣ်တၢ်မၤစၢၤထူၣ်ဖျဲးထီၣ်အီၤလၢ DKBA တဲဝဲဒၣ် ဝံၤဘျီန့ၣ်ဒီး ကၢ်လီၤဃီလီၤကွဲးဝဲဒၣ် ออกจาก เคเค พาร์ค เป็นชาวยูกันดาและเคนยา ซึ่งได้รับการช่วยเหลือจากกองกำลัง DKBA อยู่ที่พิกัดช่องแคบ ပှၤမၤစၢၤဘျီဘျီန့ၣ်ဒီး မ့ၢ်ပှၤက့ၤပာ်အီၤလၢကၠီၣ်ခဲအတၢ်လီၢ်ဃီ တဲတဘၣ်ဘၣ်ခဲလၢာ်န့ၣ် တဲဝဲဒၣ် 39 ဂၤတဒူၣ်ဒီး 50 တဒူၣ် ခဲလၢာ်န့ၣ် တၢ်ကစီၣ်ကွဲးအဂၤ 90 ယဒွးအိၣ် 89 ဂၤလီၤ. တမံၤဂ့ၤတလါဂ့ၤဒီး တဘၣ်တၢ်နီတမံၤဘၣ် တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် အိၣ်ခိးဝဲဒၣ်လၢ ပှၤကမၤစၢၤ ပှၤကဟ့ၣ်တၢ်ခွဲးတၢ်ယာ်လၢကဟဲခီဃီၤလၢယိၤကီၢ်တကပၤန့ၣ်လီၤ. ဒီးအသုဝဲသ့ၣ်တဖၣ်န့ၣ် မုာ်သူၣ်မုာ်သး လၢကဟဲခီဃီၤ တဘၣ်တၢ်နီတမံၤဘၣ် စံးကွၢ်သုဝဲသ့ၣ်တဖၣ် အဂ့ၢ်အကျိၤလီၤတံၢ်လီၤဆဲးသ့လီၤ တဲဝဲဒၣ်ကန့ၣ်. မ့ၢ်မၤတၢ်ကမၣ်ဒီးပှၤဖှီၣ်ပှၤစၢၤအသုဝဲသ့ၣ်တဖၣ်သ့, ဘၣ်ဆၣ်သနာ်က့ဒီး လီၤလီၤဆဲးခဲခါအံၤခီန့ၣ် တဲဝဲဒၣ်လၢလိၣ်ဘၣ်ဝဲဒၣ်လၢပှၤက ဟ့ၣ်အခွဲးလၢကဟဲက့ၤနုာ်လီၤလၢယိၤကီၢ်, ဒီးပှၤလၢအဃ့ထီၣ်တၢ်န့ၣ်ဒီး တဲဝဲဒၣ်မၤစၢၤဆိပာ်စၢၤပှၤအဂၤ 90 အံၤန့ၣ်တထံၣ် တဲဝဲ, လၢအဂုၤအဂၤန့ၣ်ဒီး နမ့ၢ်တတူၢ်လိာ်ဒံးဘၣ်ဒီး တူၢ်လိာ်ဘၣ်ဆိ, ပှၤသ့ၣ်တဖၣ်တနီၤန့ၣ်ဒီး ထီၣ်လူၤထီၣ်လါလၢာ်လံ တဲဝဲ, အိၣ်ခိးတၢ်ဖဲန့ၣ်န့ၣ်ဒီး တဟဲက့ၤဘၣ်လၢၤဘၣ်. အဃိသတးဒီးန့ၣ်ဒီး ဃ့ထီၣ်ဝဲဒၣ်ကန့ၣ် ဝံၤဘျီန့ၣ်ဒီး လၢအကတၢၢ်ကွဲးက့ၤဝဲဒၣ် ပှၤ Ethiopia အဘူးအတံၢ်သ့ၣ်တဖၣ်န့ၣ်ဒီး video ဒိဃာ်ဝဲဒၣ် video ဘျီန့ၣ်ဒီး ဃ့ထီၣ်ဝဲဒၣ် ယိၤတၢ်မၤစၢၤ, တၢ်မၤစၢၤလၢယိၤအပဒိၣ်သ့ၣ်တဖၣ်အစုပူၤ တဲဝဲဒၣ်ပှၤသ့ၣ်တဖၣ်အံၤ ဘၣ်တၢ်လံၣ်အီၣ်ဘၣ်တၢ်လီအီၣ်အီၤတိခိၣ်န့ၣ်ဒီး တဲဝဲဒၣ်ပှၤမၢဟဲမၤတၢ်လၢယိၤကီၢ်, ဘၣ်ဆၣ်သနာ်က့ဒီး ဟဲတုၤဘျီန့ၣ်ဒီး တမ့ၢ်ယိၤကီၢ်လၢၤ ပှၤလဲၤကွဲအီၤလၢထံကျိဝၢ်လၢန့ၣ် ပှၤတကျၢၤတငါတၢ်နီတမံၤယ့ၢ်ဘၣ်. တနီၤနီၤန့ၣ်ဒီး တဲဝဲဒၣ် 2 နံၣ်လံ ဘၣ်တၢ်လံၣ်အီၣ်အီၤလၢမၤတၢ်လၢတၢ်လီၢ်ဖဲန့ၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ် အဘူးအတံၢ် လၢအဒိဃာ်ဝဲဒၣ် video သ့ၣ်တဖၣ်န့ၣ်ဒီး တဲပၠးဝဲဒၣ်ယိၤန့ၣ် တဲဝဲဒၣ်လၢ ပှၤသ့ၣ်တဖၣ်အံၤ ဘၣ်တၢ်မၤဆူးမၤဆါအီၤ အမျိုးအမျိုး အကလုာ်ကလုာ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးပထံၣ်ဘၣ်လၢ DKBA ဒ်လၢအပူၤကွံာ်ဒီးမၤစၢၤထူၣ်ဖျဲးပှၤ ဒီဒူၣ်လံ, တၢ်တခါန့ၣ်ဒီး ပသမၢတသ့ဘၣ်. ဘၣ်မနုၤအဃိသတးလဲၣ် ပှၤခွဲးယာ်ဂ့ၢ်ဝီတဒူၣ်အံၤလီၤ. တၢ်လိၣ်တၢ်ဆှါမ့ၢ်အိၣ်ထီၣ်န့ၣ်ဒီး ပထံၣ်ဘၣ်လၢအဝဲ လဲၤဝဲဒၣ်လိၤလိၤလၢ DKBA သုးခိၣ်သုးနၢ်အကျါတနီၤ ဒီးသ့ၣ်ညါန့ၣ်လၢ သုးခိၣ်စွ့ဝါတကပၤသနာ်က့ ပှၤမ့ၢ်ပတံထီၣ်အီၤ ပှၤမ့ၢ်တဲပျးအီၤန့ၣ်ဒီး အဝဲမၤစၢၤထူၣ်ဖျဲးထီၣ်ဝဲကိးဂၤက့လီၤ. တၢ်မ့ၢ်တၢ်ဃီန့ၣ်ဒီး တဲဝဲတၢ်လီၢ်ဃီအတီၤအါ ပှၤကညီဃီအဂၤအါ ဘၣ်ဆှၢဝဲလၢတၢ်ဂီၤတၢ်ဖီၣ်ဒီးအမံၤအသၣ်မ့ၢ်လီၤတံၢ်လီၤဆဲး ဝံၤဘျီန့ၣ်ဒီး ကဟးဃုက့ၤဝဲဒၣ်ကကန့ၣ်မး ဒီးထူၣ်ဖျဲးထီၣ်ဒုးဒီဒူၣ်လံ. ဒီးလၢတၢ်တဝီညါအံၤခီန့ၣ်ဒီး အဝဲပှၤမၤထူၣ်ဖျဲးထီၣ်ဒုးဝံၤလံ လၢတဟဲက့ၤခီဘၣ်န့ၣ်နီတခီလၢၤဘၣ်အံၤ အဃိန့ၣ်ဒီး ပှၤဘူးပှၤတံၢ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘီတၢ်ဒိၣ်မး တဲဝဲဒၣ်ကကန့ၣ် အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ Transponder News ကွဲးဖျါထီၣ်ဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.